လၢ်ဂ့ၤ အိၣ်ဖီ ဟဲဒီးလံ ဖီကၢၤသုဖျီအံၤဖး ပလဲၤဖီလၢထံကျိပူၤ တၢ်ဖိတၢ်ချံလီၤ အမုၢ်လၢ်ကဖီလၢဒၢးလီၤ န့ၣ် ဖီကျီအံၤဖးန့ၣ် အပတဲသးပှဲၤပှဲၤညါ ကျီအံၤဖးန့ၣ် အဖီတဂၤမ့ၢ်ဂၤမ့ၢ်မး မၤမး ဘၣ်မၤလၢ လူလီၤလီၤ. တၢ်မ့ၢ်မူတပာ်ကဖၢလၢာ်ဒံးဘၣ်နီၤ, မၤဆိတဲတၢ်တခါဒံးလီၤ. ဝံၤလၢ အိၣ်လၢထံယိၤ ယဲယဖီတၢ်န့ၣ် တလိၣ်အီၣ်ကီလၢၤဘၣ် ဖၢလီၤတဘျီဃီဘၣ်ဆၢထၢၣ်လီၤ. ဖီညၣ်ညံၣ်ယတယာ်ဘၣ်လံ. အံသၣ် မူကီၢ်အံၤ ဖီကွၢ်တုၤလၢ မၤတုၤလၢကတၢၢ်နီၤ, န ဖီတၢ်ခဲအံၤ ဘၣ်ဖီကိၢ်တၢ် မၤကိၢ်လၢ မၤကိၢ်လၢသး စၢ်လခွါ ခဲမူကီၢ်လၢယိၤကီၢ် နီၢ်ဘၣ်လၢတၢ်မူလၢဘၣ်ဒ့ ယၤအံၤ ပှၤကညီကၢ်ဒိဝဲဖဲဖဲယံၤလီၤ အဒိဆါဝဲ ကျိထံထံယဲၢ်ဘး လၢ dollar နီၤ. ဘၣ်မၤလီၤကၠီခိၣ်က့ၤ လ့တဂၤ ဘၣ်မၤ ထံဘံၣ် အီၣ်ရၤမုၢ်က့ၤ တဲ ပသးပှၢ်တဲ ဖီၣ်ဖီၣ်ဟးသ့ဘၣ် ဘၣ်ဘံဒီးပာ်က့ၤ ဘံတံၢ်ဝ့ၢ်တနီၤဒၣ်လံ အိၣ်ခံကၠွဲ ခံကၠွဲအံၤ ပအီၣ်ခဲလၢာ်လီၤ. ကဲ မူကီၢ်ခိးကွၢ်က့ၤလၢ ပလၢ ပဖီ တုၤလၢပမ့ၢ်ဒၢလီၤတၢ်န့ၣ်မုၢ်စိလီၤ ပကနံၣ်ပၠးသုဂၤဒီးတပျၢ်လီၤ. ခိးကွၢ်လီၤ ပှၤတုၤလၢကတဲလီၤ လူလီၤအံၤခါလီၤနီၤ အံၤခါအဖိဝဲယၤတဘ့ၣ်ဝီညါ တၢ်န့ၣ်န့ၣ် ခိးကွၢ်သ့ၣ်ကနီၤလၢ န့ၣ်အိၣ်လၢ ပှၤ မၤတဘူးလၢ် ကဘူးနီၤ ခါခါဆ့ဆ့ဟဲဟဲလီၤ နံၣ်ထီၣ်လဲၣ် မ့မ့ၢ်လၢပှၤဘ့ၣ်လၢ်ကွၢ်နွါအံၤခါ တၢ်န့ၣ်မုၢ်လီၤတစိၢ်ဒံးဘၣ်နီၤ ကဲ အအံၤခါန့ၣ် ဘၣ်ကွဲးပာ်ယဲမး လၢဘိဘိညါ မ့ၢ်တကွဲးပာ်ဒီးအီၣ်တဘူးဘၣ် ယဘၣ်ဂီၢ်နၤကဲကဲ ကမ့ၢ်ဒီးအီသံးလၢၤဘၣ် ကမ့ၢ်တကိးလၢယိၤကီၢ်ဒုး တဲဝဲအဲၣ်ဒိးထံၣ်လၢ ဒ်အီၣ်တသံဒံးမး အီၣ်သံ အီၣ်ယီယီနီၤ ကနိအီနမူ ဟါညါအံၤ ကမၤလၢဘၣ်ဂီၢ်လဲၣ် နဲသးဒ် နဲဆူယၤ နဲဃဲနီၤ ဝံၤကတၢၢ် တၢ်အုးတၢ်ဆၢ အီလီၤကံၢ်မဲာ်ကံၢ်နါန့ၣ် မုၢ်ကီၢ်မ့ၢ်ဒီး တယၤမ့ၢ်လၢကလီၤဝါသ့ဘၣ် မ့ၢ်ဒီးန့ၣ်ဖဲယအိၣ်အိၣ်လီၤ ဒီးအီသ့ခွါ သ့သ့ခွါ သ့ယဝဲလၢအီတလၢာ် ဘၣ်ဘၣ်မၤယဝဲယဝဲလီၤ မ့ၢ်ခံကပြံလီၤ ကနိအီမ့ၢ်တကဲလၢၤဘၣ် တဟါညါအံၤကမၤတၢ်ထံၣ် ထံကၠွဲလၢလဲၤနီၤ, အီတလဲၤဘၣ် 3 နံၤလံမး, က့ၤအီကဒါခဲအံၤတဘျီနီၤ, အီတဘျီဒီးမၤလၢဘၣ်ဂီၤလီၤ. ကဲ, ပှၤလၢသုကနီၤ, ပှၤလၢတၢ်အံၤခါပှဲၤနီၤ, ဝံၣ်ဝံၣ်ပှၤလၢအထံလီၤ, ကျီအံၤခါ, ပှၤကျီအံၤခါလၢအဝံၣ်န့ၣ် အထံန့ၣ် အယီၢ်ကဘၣ်ဝဲယဲမး, မၤလီၤလၢတၢ်မူ, မူလီၤလီၤန့ၣ် ပယီၤအံၤဘၣ်က့ၤရံလီၤယဲ, မၤလီၤတပာ်ကဒီး, ပာ်လၢ, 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 နမၤယိၤဘၣ်နီၢ်က့, အီယိၤ, ကဲအီန့ၣ်လၢ, မူကီၢ်ဂီၢ်နီၤ. ဖးန့ၣ်, ဝံၣ်ယၤလီၤနီၤ, အီလၢသံကံၢ်အီ ပှၤသးကွံဒီးကဲလံ, ကဲနီၤ, ပှၤကလၢ် ပှၤလၢကလၢ်ယီၤ, ဝံၣ်ယၤတဝံၣ်ယၤလံ, ပှၤန့ၣ်, ပှၤလၢပအီၣ်ဒံးသ့ၣ်န့ၣ် ကဘၣ်ဝံၣ်, လၢတဝံၣ်ဘၣ်ဒီး, မ့ၢ်လၢဖးခိၣ်တဝံၣ်ဘၣ်လီၤ, မ့ၢ်တဝံၣ်န့ၣ်, ထံသးလၢပမ့ၢ်ကၠီလီၤလီၤ, ပအီၣ်လီၤမ့ၢ်ထံသးကန့ၣ်, မူကီၢ်, ဟဲလီၤလံနီၤ, နံၤညါတအီၣ်လၢခီနီဘၣ် ကအီၣ်တၢ်အံၤခါ, တနံၤညါအံၤန့ၣ်, ယဟဲအီၣ်မ့ၤလၢယဒိၣ်အအိၣ်, အဝဲဖီဝဲဒၣ်, ကျီညါ, ကျီအံၤခါ, အဝဲန့ၣ်ကျီအံၤခါနီၤ, ပှၤသးပှၢ်တဲဒၣ် သံဒါဘၣ်ထီတဒ်ဂ့ၤ ဂ့ၤန့ၣ်ပှၤခဲလၢာ်ခဲဆ့ဒီး, မ့ၢ်ဆါတနံၤမ့ၢ်မ့ၢ်ဂ့ၤ အီၣ်ဘၣ်မ့ၢ်သီဘၣ်ဒီးဆ့နီၤ, မ့ၢ်ယၤဒိၣ်ဂ့ၤ, ဒီးမၤလၢဖီဝါထါတဘ့ၣ်ဧါ, ဖီဝါထါဘၣ်အံၤဒီး, မူကီၢ်ယၤဒီပုၢ်ဝဲၢ်ယၤ, အဝါယဲအီတပ့ၤအီၤ ဃဲတလဲ, ဃဲတလဲ, ယကမၤလၢလိၣ်ဘၣ်ဒီးတက့ၢ်, တၢ်ပှၤသးပှၢ်အိၣ်လၢကစၢၢ်ခိၣ်လိကျါအီၣ်မ့ၤဖီဝါထါမ့ၢ်ယၤ, ဖီဝါထါဟဲဒီး, လၢလါအါလါန့ၣ် အခီပညီလဲၣ် လါအါလါန့ၣ်, လါအါလါကဲနီၤ ကဲဝဲတၢ်, အဝဲန့ၣ်, ပကတဲမ့မ့ၢ်တၢ်သးဝံၣ်န့ၣ်, အမၤမုာ် အစၢၤမး, ကဲမူကီၢ်တအီၣ်ဒံးဘၣ်န့ၣ် မၤဆိမ့ၢ်စးကီတခီ, မၤမ့ၢ်စးကီတကွၢ်ဘျီဒီး ကဲ, ပကဘၣ်ဖီဝါထါဒံးယၤတၢ်အံၤ, ဘၣ်မၤမ့ၢ်အါကဲ, ကီၢ်တၢ်လီၤလူလီၤ, အီလၢမုၢ်ဂၤဘၣ်ဂီၤလီၤက့ၤ, ပှၤ, ဝံၣ်တဲာ်တဲာ်လီၤဒီး, ဝံၣ်ပှၤ, ဖဲမုၢ်ကီၢ်လၢမုၢ်ကီၢ်, မ့ၢ်တံၢ်ဘၣ်, ယတၢ်အိၣ်မူလၢနီၢ်ဘၣ်ဂ့ၤလၢ, ယတၢ်အိၣ်မူလၢလံၤလၢညါဂ့ၤ, မ့ၢ်ကွၢ်န့ၣ်, လါစဲးမ့ၢ်အီၤ ယကဖီဝါထါဒီးပိာ်ယခံလီၤ, နမၤထံန့ၣ်, ယမၤလၢတၢ်ခါန့ၣ်, ပိာ်ယခံလီၤ, မ့ၢ်ဧါ, ကဲဃဲရၤ, ဖီဝါထါနီၤ, ယဲယၤနီၤ, ယဲဘၣ်ဝဲ, ဒီးတယဲ, ယကစၢ်နီၤ, တၢ်ခါအံၤပှၤမ့ၢ်ဟ့ၣ်ဝဲ, 1 တုၤလၢ 10 န့ၣ် နကဟ့ၣ်ယၤမၤဆံးအါလီၤ, ကသူပၢၢ်ယဖီကသူပၢၢ်နီၤ, တၢ်တပၢၢ်န့ၣ်, ယဲဒ်, ယအီၣ်ဘၣ်ဒ်န့ၣ်, ယအီၣ်ဘၣ်ဒ်ယဟံၣ် 100% လီၤမး, နမံၤအီၤဒ်မ့ၢ်ဘၣ်နီၤ, တမံၤအီၤဘၣ်, တၢ်မ့ၢ်တၢ်တီလီၤ, အဝဲန့ၣ်တၢ်မ့ၢ်တၢ်တီလီၤ, တဲယဆိကမိၣ်, ဖဲဒုးဖီတဂၤအံၤ ပှၤဖီတၢ်အံၤခါဒ်မ့ၢ်ကဲလီၤ, ကဲဝဲယၤ အဃိန့ၣ် ပှၤသးပှၢ်လၢကဲကုဒီးလီၤမ့ၢ် ကဲခီဒီးလီၤမ့ၢ်ဒီးအံၤ, ကဲနယါဝဲလၢဖးဒိၣ်တမီၤ, ယါပၠးတမူတကိးလၢဖးဒိၣ်တမီၤဒ်, မ့ၢ်တဲလံအီၤလီၤမ့ၢ်ဒီး, တဲမ့ၢ်တဲလံအီၤလီၤမ့ၢ်ဒီး, ကဲမူကိး, အီၤလံ, ကဲ, နတဲနဖီဝါထါတဘၣ်ဘၣ် ယကမၤစၢၤနၤလၢပှၤသးပှၢ်ထါတယုၢ်နီၤ, ဖီပၠးနၤ, ဂ့ၤနၤလဲၣ် တဂၤကူတဂၤဒိၣ်လါလါ, ဂၤဒိၣ် မုၢ်ဆါတနံၤမ့ၢ်မုၢ်ဂ့ၤလါလါ, မ့ၢ်မုၢ်ဂ့ၤ အီၣ်ဘၣ်မ့ၢ်သီ အီၣ်ဘၣ်ဒၢဆ့လါလၢ သီဘၣ်ဒီးဆ့ မ့ၢ်ဆါတနံၤမုၢ်ဂ့ၤအီၤလါလါ မုၢ်ဂ့ၤအီၤ အီၣ်ဘၣ်မ့ၢ်သိဘၣ်ဆ့သီလါလါ သီဘၣ်ဆ့သီ ဟဲအီၣ်မ့ၢ်လၢဒိဂ့ၤဒၢလါလါ ဒိဂ့ၤဒၢ ဖီအီၣ်သူဝံၤဝံၤဘဲလါလါ ဝံၤဝံၤဘဲ ကျီအ့ခါဒၢတၢ်ဒီသံလါလါ တၢ်ဒီသံ အီၣ်ဒီးဝံၤလီၤတယုၢ်သံလါလါ နတဖီၣ်လၢၤကီၢ်ပှၤဒီး ဖီၣ်တဘၣ် ယလီၤကထူမ့ၢ်ဘျဲတံၢ်အီၤ တနၤလီၤယဘျဲ အလၢ ဖီတနၤထါဒီး တဖီၣ်ဆၢပှၤ ဖီၣ်ဆၢဘၣ်တဝဲ တၢ်န့ၣ်နမၤတၢ်ထံၣ်ဒီး ဖီၣ်ဆၢပှၤတဘၣ်လၢၤ အဝဲပအီၣ်လၢတၢ်အံၤခါထံလၢ ပဖီဘၣ်ကွံာ်န့ၣ်လီၤ အီၣ်လၢ 2 နံၣ် 3 နံၣ်ဒံး က့ၤအီၣ်ဒၣ်သံဘီ လီၤဂာ်လၢ သူၣ်ဘၣ်လၢသူၣ်ဖှံသးဖှံ သးဖှံဘိကျဲအီၤဒီး ပှၤမ့ၢ်ပာ်ဒီးလၢပျီဒီး ကဲကိညါကဲ ပာ်ဒီးလၢပျီဒီး အီၣ်တပ့ၢ်လီၤပှၤ ပှၤပှၤပှၤတၢ် ဘဲရၣ်ဝဲ ဝၤ ဟ့ၣ် 100% ပှၤတၢၢ်လီၤ ပှၤတၢၢ်လီၤ 100% လီၤဝဲ မ့ၢ်တ 100% ယတဘျုးအပှ့ၤနီတဘျီဘၣ် ယီၤဝံၤတဲယီၤဝံၤလီၤ နဖီၣ်တၢ်ယီၤဘဲမး တၢ်န့ၣ်မၤခုယကွဲးလီၤလၢ သုးခွဲးခွံအီၤဒီး နၤ ခံဂၤ ဒီဒူၣ်ခံဂၤ ပူတဂၤကၤတဂၤ မ့ၢ်န့ၢ်ဘၣ်တၢ် ပှၤသုလ့ၤပှဲၤယလီၤနီၤမ့ၢ် ယကဲ NC ပှဲၤလီၤယၤ ယကမၤ NC လီၤယၤ NC တက့ၢ် မၤ NC ဒီးနၤမ့ၢ်ဘၣ် ဒီးနၤမ့ၢ်ဘၣ်လီၤ ကဲလၢကီၢ်သူလ့ၤမ့ၢ်န့ၢ်ဘၣ် အကဲယက့ၤအိၣ်ဒၣ်က့ၤလၢ KNU ကျါမး ထံဘီဝံၤ အီၣ်ပူၤဒီးဝံၤ မ့ၢ် နီၢ်ယၤသးန့ၣ်မၤသး ဆၢ ဆံၣ်ဆၢ ဟဲဖီဟဲမၤသးလီၤ နမ့ၢ်ဖီၣ်ကယၤကဒါ ဘၣ်မ့ၢ် ခွါဘၣ်မ့ၢ်ဧါ မ့မ့ၢ် ဘၣ်မ့ၢ်ဧါ ခွါဘၣ်မ့ၢ်ဧါ မ့မ့ၢ်ယခုၣ်လၢယသးမး ယပှံၢ်ကဲမူကီး မ့မ့ၢ်ယခုၣ်လၢယသးလီၤ အီၣ်ပယၤသုတမၤကတဲပယၤသု အယၤသးနီၤ တၢ်တမၤအီၤန့ၣ်လၢ ပကွၢ်တၢ်ဖိကီး လၢပပၢမၤ ဒီပုၢ်ဒီဝဲၢ် ယကတဲပျးသုအဝဲဟီၣ်ထါဆံးဒီနီၤ, ဟီၣ်ထါဆံးဒီန့ၣ် ပဟဲတုၤလၢထံဂၤကီၢ်ဂၤနာ်က့န့ၣ် အိၣ်ခဲလၢာ်လီၤ. ပှၤသးပှၢ်တဲဒၣ် တကးမ့ၢ်လၢထံလဲၤသ့ ညၣ်လဲၤလၢခံတနီၤလံ မ့ၢ်တၢ်ဝဲလီၤ. ဖဲနတုၤလီၤန့ၣ် တၢ်အီၣ်တုၤလီၤ. ပှၤကိးဝဲနီၣ်ထါဆံးနီၤ ဟီၣ်ထါဆံးနီၤ, နီၣ်ထါဆံး ဟီၣ်ထါဆံး, နီၣ်ထါဆံး ဟီၣ်ထါဆံး, တမံၤဃီ ဒ်သိး ပဒိၣ်ဖိတဲမ့ၢ် သုပမ့ၢ်ဟဲတယၤန့ၣ် ယကစၢ်နာ်က့တမ့ၢ်ယအိၣ်လီၤသး နအီၣ်န့ၣ် အခးဆၢ ဟဲဟဲတက့ၢ်, တၢ်လၢတၢ်အံၤခါန့ၣ် တမၤမၢသးဘၣ်, ယအကဲနၢထံ တဘဲဘၣ်, နဘၣ်မၤမၢသးမး လၢ ထဲမၤသးမဲနာ်က့ အဝဲဟ့ၣ်ဒံးယၤ ယၤလီၤ တအီၣ်နီၣ်ထံဒီး ဆိကမိၣ်ဃီလီၤမ့ၢ်ပှၤတယာ်ဘၣ်နီၤ, လၢနၢလီၤနီၤ, လၢတယာ်ဘၣ်ဒ်သိးနအီၣ်ညီနုၢ်အပူၤကွံာ်န့ၣ် နကဟ့ၣ်ဒံးယၤလီၤ, 10 တတုၤလၢ 10 ဧါ, ယကနၣ်လၢ ခွံတဝး, 100 တထံၣ်နၤလီၤတံၢ်ဒံးဘၣ်. ပတဲတဲလၢ 100 တဲတုၤခွံ တဲတုၤခံလီၤ. ခွံတဝး 100 ပူၤပှဲၤလီၤက့ၤ 5% လီၤ. နတဲန့ၣ်မး အဝံၣ်နတဲသ့လီၤ နအီၣ်ညီနုၢ်အီဖီလီၤန့ၣ်. တၢ်အံၤခါဒ်ဖးဒၣ်ဖီဒ်အီၣ်ဝံၤနီၢ်ကီၢ်လီၤ. ပှၤဖီတၢ်အံၤခါနီၤ အီၣ်ဝံၤ အနၢလၢ နၢလီၤလၢအသုသိဒီဒုယဲန့ၣ် အီၣ်မးတပ့ၢ်ဘၣ်. ဖးဒၣ်ဖီတၢ်အံၤခါန့ၣ် တနီၢ်နီၢ်မံၤလၢၤဘၣ် တၢ်အံၤခါဘၣ်တၢ်အံၤခါလီၤ. အတနၢလၢအသုသိယဘၣ်တနီၢ်နီၢ်မံၤဘၣ် စဲးစဲးလီၤ. ဒူၣ်ဖိအဝဲအိၣ်ဒီး ဘူးဒီးယၤဝဲ အီၣ်ညီနုၢ်ဝဲသ့ၣ်ညါလီၤ. တမ့ၢ်အမ့ၢ်အီၤယၤယံၤဘၣ်. တမ့ၢ်ဝဲ အဝဲနဖီအဖဲအီၤမ့ၢ် မ့ၢ်ဖီအကါအံၤခါ အီၣ်မ့ၢ်မ့ၢ်ဝံၤကမီၤခါ. မ့ၢ်ပဖီတၢ်အံၤခါနီၤတမံၤနီၤ. ပယီၤဖီတၢ်ခါနီၤ ပှၤယအီၣ်ဃိယမၤတပ့ၢ်နၢဆှံသ့လီၤ. မ့ၢ်သးနကလိယမၤတဖၢဝဲနီၢ်က့ဘၣ် အိၣ်တကးမး. နပဖၢ ဖီ အဆိတၢ် တၢ်လၢပဖီတၢ်န့ၣ် နဘၣ်သူတၢ်ဖျၢၣ်ယ့ၤ နဘၣ်သူခိၣ်နူာ်ယကဘဲဒ်လဲၣ်န့ၣ် နခိၣ်နူာ်ဘၣ်မၤန့ၣ်မး. ယတမ့ၢ်လၢအိၣ်လီၤသးဘၣ် ယဖီတၢ်လၢ ယအိၣ် 12 နံၣ်န့ၣ် ယမိၢ်ဟးလဲၤမၤတၢ် ပမ့ၢ်ယဖီကသူဖီညီနုၢ်လီၤ တုၤလၢဒိၣ်ထီၣ်လီၤ ဖီတၢ်သ့. 12 နံၣ်န့ၣ်မး အကဲနလီၤမိၢ်တဘျီဒီး ဖီတၢ်ဒံးဘၣ်. ယအိၣ် 12 နံၣ်န့ၣ် ယကူစကၢၤဒံးလီၤ. ယနီၢ်တဂၤ ယမ့ၢ်ဆိကမိၣ်ယပှံၤရၤ ယနီၢ် အဝဲလီၢ်ကီၢ်ပူၤလၢပိာ်မုၣ် တၢ်နုၢ် 12 နံၣ် 13 နံၣ်လံ နမဲာ်ဆှးလံဧါ. အဟံးဒုးကူနၤစကၢၤဒီးယုၢ် နတကူအတီၢ်နၤကၠီတံၢ်. အဃိန့ၣ်လီၤမူလီၤ. ကဟဲဒီးမ့ၢ်ဒီးပှဲၤလံ. တဲနၤ ဒူၣ်ဖိတဲနၤ တၢ်ဆၢကတီၢ်ခဲန့ၣ် ပမိၢ်ပၢ် ပဖိပလံၤဟဲအိၣ်လၢထံလၢကီၢ်ချၢ တသ့ၣ်ညါလၢပမိၢ်လုၢ်ပၢ်လၢ်ဝဲ, ပဘၣ်ဖီအါပျၢ် ပဘၣ်မၤပျၢ်မး. တၢ်လၢတၢ်လုၢ်တၢ်လၢ်တခါန့ၣ် တမ့ၢ်ဝဲဒၣ်တၢ်တခါလၢ တၢ်လၢပမိၢ်ပၢ်ဖံဖုတၢ်လုၢ်တၢ်လၢ်န့ၣ် မ့ၢ်ဒၣ်တၢ်တခါလၢ ပလဲၣ် တမ့ၢ်ဝဲလၢ တၢ်ဘူၣ်တၢ်ဘါဘၣ်မး. ဒ်သိးပ ဆံမုၢ်လါခိၣ်ပာ်က့ၤစုန့ၣ် တၢ်လၢပအံၤန့ၣ်မ့ၢ်ဘုတကလုာ်လၢအဝဲစ့ၢ်ကီးဃာ်သး အလီၤဘှံးအညီညီတသ့ဘၣ်ဧါ. ဒီးပာ်က့ၤစုန့ၣ် ပာ်က့ၤလၢလုၢ်ဝါ, တၢ်လၢလုၢ်ဝါန့ၣ်မ့ၢ်ဝဲတၢ်စီတၢ်ဆှံ, ဒီးပကၢ လုၢ်တခိၣ်န့ၣ် ပကၢဟံၣ်ဖိဃီဖိဒီဒူၣ်, ပကၢဟံၣ်ဖိဃီဖိဒီဒူၣ်န့ၣ် ပပာ်ဖျါထီၣ်ဝဲဒၣ် မိၢ်ပၢ်ဖံဖုတၢ်ထုကဖၣ်သးကမဲာ် ဒ်သိးလၢပဝဲခရံာ်ဖိပဃ့ဘါထုကဖၣ်လီၤ. ဘါထုကဖၣ်ဒီး ပြူဖိမုၣ်လၢ် ပြူဖိခွါလၢ်, ဃ့ၢ်နၤဟဲက့ၤ ကိးနၤဟဲက့ၤ, အဲၣ်နနူလိၤ အဲၣ်နနၢ်လိၤ, သုတအိၣ်လၢကျဲမုၢ် သုတအိၣ်လၢကျဲဘိ, တၢ်ဃးဂံၢ်နၤ ပစိၤကဖျါနၤ, နၢ်ဟူမိၢ်ကလုၢ်ဟဲက့ၤ နၢ်ဟူပၢ်ကထါက့ၤ, လူၤသ့ၣ်ပိာ်တဂ့ၤ လူၤဝၢ်တဲာ်တဂ့ၤ, သုတလူၤနီၢ်လီ သုတလူၤနီၢ်ပျီၢ်, နီၢ်လီကလီနၤ နီၢ်ပျီၢ်ကလီနၤ, ဟဲက့ၤအိၣ်ဒီးပုၢ် ဟဲက့ၤအိၣ်ဒီးဝဲၢ် ဟဲက့ၤအိၣ်ဒီးမိၢ် ဟဲက့ၤအိၣ်ဒီးပၢ်, ဟဲက့ၤဒီးတၢ်ကၢ ဟဲက့ၤဒီးတၢ်ခီ ဟဲက့ၤဒီးပနံာ် ဟဲက့ၤဒီးတၢ်ကါ ဟဲက့ၤဒီးကျိာ်ပိာ် ဟဲက့ၤဒီးစ့ကၠီ, ဟဲက့ၤဒီးတၢ်မံမုာ် ဟဲက့ၤဒီးတၢ်အီၣ်ဝံၣ်, အဝဲတၢ်ထုကဖၣ်န့ၣ် လုၢ်ဖိတဘိထီၣ်တထံၣ်အီၤန့ၣ် တၢ်ဆိၣ်ဂ့ၤလီၤပှဲၤထါဒီး ဟီတရၣ်မးလၢ နကံၢ်ကုအဘၣ်လီၤ. အဝဲန့ၣ်ပှၤကံၢ်ကုဘၣ်ထုကဖၣ်မး. တၢ်န့ၣ်ကဲပှၤကညီလုၢ်လၢ်လီၤမးန့ၣ် အတကဲဝဲဒၣ်တၢ်နီတမံၤဘၣ်. တၢ်ထုကဖၣ်လီၤ. တၢ်ဆိၣ်ဂ့ၤဆိၣ်ဝါဖိလံၤမး. ဒီး ပအံၤန့ၣ်မ့ၢ်ဝဲဒၣ်တၢ်တခါလၢအမၤတၢ်မ့ၢ်တီသ့ၣ်, ပအံၤတဂၤန့ၣ် ဒ်သိးဝဲတၢ်လီၤဘှံးလီၤဘှါတညီညီဘၣ် လီၤဘှံးလီၤဖးတညီဘၣ်မး. ပာ်ဖျါလီၤဝဲတၢ်စၢဃာ်လိာ်သးပနီၣ်လီၤ. မၤလၢ မ့မ့ၢ်လီၤ မၤလၢမ့ၢ်စ့ၢ်ကီးအမ့ၢ်လၢအမး. အဃိ ပှၤတၢ်ပာ် ပပှၤဒၣ်နီၢ် 30 အပဲာ်တဘိ, လုၢ်တခိၣ်ဘၣ်ကၢဃီဟံၣ်ဖိဃီဖိဒီဒူၣ်တကးဘၣ်, ကဲတုၤလၢဆူၣ်တမှံၤ ဆူၣ်ဖိတမှံၤဖိမ့ၢ်ထီၣ်နၤ, အဝဲတအိၣ်ဒီးတၢ်ဒူၣ်တၢ်ဆၢလၢပမိၢ်ပၢ်ဖံဖုန့ၣ်, သူခိၣ်လၢပျၢၤန့ၣ်, ဒ်သိးပလဲၤ ပဘၣ်ထံ ပဘၣ်ထံန့ၣ်လဲၤထုကဖၣ်ဒ်လဲၣ်, နါထံသ့ၣ်အိၣ် နါထံဝၣ်အိၣ် နါထံကစၢၢ် နါထံကလိ နါထံနိၣ် နါထံကပျၢၤ, ပမဲာ်တထံၣ်ပနၢ်တပၢၢ် ပဟဲတိဘၣ်နၤ ပဟဲတဲဘၣ်နၤ, မၤဘျိးက့ၤပှၤ မၤဘျါက့ၤပှၤ ဘျါခံခီဘျါယၤပၤ နဘျါဘျါယဘျါဘျါန့ၣ် ပှၤထုကဖၣ်ဝဲဒၣ်, အန့ၣ်ပှၤထုထံ အဝဲပသးပှၢ်မၤတၢ်န့ၣ် အိၣ်ဒီးအနွံဒိၣ် အိၣ်ဒီးတၢ်, ပဝဲခဲဘျီန့ၣ် ပတဲလၢပသ့ၣ်ညါကစၢ်ယွၤ, ပသ့ၣ်ညါလၢပထးခိၣ်လဲၣ်, ယၤယၤနၤနၤလီၤ, မ့ၢ်ဧါ, တၢ်လၢဒါမံဖျၢၣ် အဂံၢ်မ့ၢ်အိၣ်န့ၣ် နထံၣ်လီၤဘျီ နလ့ဘျီကဘၣ်ပိာ်ဘျီယၤ, နလံၣ်မ့ၢ်တကပီၤဘၣ်န့ၣ် ဘဲဒီးမး, ဒ်သိးလီၤပဝဲခဲအံၤန့ၣ် ပကိးလီၤသးခရံာ်ဖိနာ်က့န့ၣ် ကစၢ်ယွၤအဖးဝဲတအိၣ်လၢပပူၤဘၣ်, အတဟီၣ်တအိၣ်ဘၣ်, တၢ်လၢတဟီၣ်မ့ၢ်အိၣ်န့ၣ်တဂၤ, လံာ်စီဆှံတဲဝဲဖဲကစၢ်ယွၤသးဟ့လၢထံဖုခိၣ် ကစၢ်ယွၤတဲတၢ်ကပီၤကဲထီၣ်ဒီးကဲထီၣ်ဒီး, ဒီး battery ဒီးမံခိၣ်အပူၤ battery မ့ၢ်အိၣ်ဒၣ် အဖးသံမ့ၢ်တကၠိဟါဒၣ် နဆီၣ်လီၤဘျီဃီပီၤဘျီဃီ, အဃိလၢ ပှၤသးပှၢ်လၢပျၢၤမၤ အဖျါကၠိလိၤလီၤ, အမၤဝဲတၢ်အူတၢ်သမူန့ၣ် နကကွၢ် လၢအကျိၤကျါန့ၣ်ကဲထီၣ်လီၤ. နကွၢ်လၢပပၢ်လၢပျၢၤတဲ ဂုၢ်သလါအံၤအီၤထုးထီၣ်ကီး ဂုၢ်သလါစုၣ်ဒၣ် ထူပှ့ၤလီၤကွၢ် ဂုၢ်သလါစုၣ်ဟဲထီၣ်ကီးဘီဘီဒီး အူသံကီၢ်လဲၣ်ပျ့ၤ အူလဲၣ်ကီၢ်ထူသ့ၣ် အူက့ကၠိပီမထါသးအိၣ်ဖးန့ၣ် အလၢ်လၢ်နနၢ်ဂုၢ်စုၣ်ဟဲထီၣ်ဟးဟးယံၤလီၤ. အန့ၣ်တၢ်ဘၣ်မနီၤ ခဲခဲလီၤတအိၣ်လၢၤဘၣ်တၢ်န့ၣ် တၢ်ဆၢန့ၣ်အအိၣ်ခဲလီၤဘၣ်တသူကြီကြီလၢၤဘၣ်. တၢ်နီၢ်ကီၢ်န့ၣ် အမူအါထီၣ်ဝဲနီၤ. နကွၢ်ဒ်သိးပှၤကွၢ်ပှၤကိး အူလိၣ်လီၤ အူလိၣ်လီၤ အူအလိၣ်လီၤ အူက့ကၠိပီမထါသွါ သွါ နီၢ်ကီၢ်န့ၣ် တၢ်အူတၢ်ပီလၢအဂ့ၤထီၣ်န့ၣ် နီၢ်ကီၢ်န့ၣ် အဘၣ်မၤမူထီၣ်ဝဲနီၤ. မ့ၢ်လၢအအၢကျါန့ၣ် တၢ်အူတၢ်ပီန့ၣ် ပာ်ကဒါဂ့ၤဒီးအၢနီၤ နမၤနီၤ. ပှၤမ့ၢ်ဘၣ်လၢအသူၣ်က့ၣ်သးကါတဂၤ နမၤကမၣ်ဒီး အူသံနၤမၤပ့ၤဝဲ ဒ်သိးလီၤ လံာ်စီဆှံပူၤ လံာ်စီဆှံပူၤန့ၣ် အတၢ်ဂ့ၤအိၣ်ဖဲန့ၣ် တၢ်ဝဲအိၣ်ဖဲန့ၣ်ခဲလၢာ်. နမ့ၢ်ဟံးလၢအဂ့ၤခါဒီး နကဂ့ၤန့ၣ် နဟံးလၢအအၢခါဒီးအၢန့ၣ် အဒ်န့ၣ်လီၤ. တၢ်အူတၢ်လိၣ်ဒီးဒ်န့ၣ်လီၤ. မၤလၢလၢပျၢၤတဟါ ဖဲတလၢဂ့ၤအီၤတဘဲလဲၣ်ဒီး ဘၣ်မၤလၢကဲ တခွါဂ့ၤဘၣ်လီၤမၤအါဒ် ဖဲမၤတီၢ်လီၤ. ဒိၣ်ဖိန့ၣ်ကဲဘၣ်ဒါ, နကဲဘၣ်ဒါ နထိလီၤတၢ် ဖီဝါနထးတဘဲ ဘၣ်မၤလၢက့ၤ မ့ၢ်ခါအီပ့ၢ်လၢၤဘၣ် လၢလူန့ၣ် အံၤန့ၣ် လူကလဲၤပပာ်ကီးကဲဖံးဒီး မ့ၢ်ဧါ. ပမဲာ်ကဒၢလၢတကိးဒၢလီၤ. ပပာ်ကီးကဲဖံး ပဟဲကမဲာ်လၢနၤဖီအီၤပသ့မ့ၢ်ဟးပှၤ ဒီးနသံတကိးန့ၣ်အယါနီၤ, တၢ်နအီသံဒ်သိးထံလီၤန့ၣ် တၢ်န့ၣ် ဒီးသးဘဲဝဲလဲၣ်. အီ မ့ၢ်ကပတနီၣ်ဘၣ် မ့ၢ်နီၣ်ဘၣ် ယဒ့ၣ်လီၤထံချီဒီး လီၤဖးထံအိၣ်ဒီး လီၤဖးထံထိၣ်ကျီကြ့ မၤလၢယဒ့ၣ်နၤန့ၣ်လီၤ. လီၤဖးထံဘၣ်အီၣ်မ့ၢ်ဧါ. လီၤဖးထံအီၣ်ကီလီၤ. မၤထံကွၢ်ဘျီ တ့လၢဘုတၢ်လဲၣ် မၤယလံဖးဒိၣ်ဝဲ တၢ်နကဖုဝဲဒီး အါ ယဘံယၤ ယဘံယၤ မၤထိၣ်ထံလီၤ မၤထိၣ်ထံလၢ ထိၣ်ထံန့ၣ်သံယါန့ၣ် တဲမး green city ဒီး ဝါ ဒိၣ်ဂ့ၤ နမၤတဟးနီၢ်ဘၣ် တဟးယအီၣ်ချ့န့ၣ် ကဲမုၢ်ကီးယဲ ယအီၣ်ခံခွါဘၣ်လီၤ. မုၢ်ကီးအီၣ်ဝံၤလံ သုဖဲဒီးကးလံ သုမ့ၢ်ကွၢ်ဘၣ်က့ၤတၢ်မုၢ်ကါဒီး ဟ့ၣ်ဂံၢ်ဟ့ၣ်ဘါ ကိးဒံနီၢ်ဒဲး, မ်သုကပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်မဲာ်မုာ်နါဆၢကိးဒံနီၢ်ဒဲးန့ၣ် မ့ၢ်တၢ်မုၢ်လၢ်ဆၢဂ့ၤဒီး တၢ်မုၢ်လၢ်အါန့ၣ်လီၤ. တၢ်ဘျုး bye.